မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 14 သီ, ဒီးပကမၤလိသကိးလံာ် 1 မိၤၡ့အဆၢဒိၣ် 44, အဆၢဖိ 1 ပလၢ 34 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအဲၣ်ပှဲၤဒီးတၢ်စံးဘျုးက့ၤနၤန့ၣ်လီၤ. နတၢ်အဲၣ်တၢ်ကွံတၢ်ခုကယာ်, နတၢ်အံးထွဲကွၢ်ထွဲ တၢ်ပၢဆှၢတၢ်လုၢ်အီၣ်လုၢ်အီပှၤအံၤအကတၢၢ်တအိၣ်ဝဲဘၣ်. တၢ်ကီတၢ်ခဲ တၢ်တံာ်မုၢ်တံာ်တာ်မ့ၢ်အိၣ်ဝဲ, တၢ်သူၣ်လီၤဘှံးသးလီၤတီၤ တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်မ့ၢ်အိၣ်ဝဲဘၣ်ဆၣ်က့န့ၣ်ဒီး နခုကယာ်ပှၤ နပၢဆှၢပှၤ လၢပလီၢ်ပကျဲတဂၤဒၣ်ဝဲတဂၤဒၣ်ဝဲစုာ်စုာ်အဃိသတးဒီး ပစံးဘျုးက့ၤနၤလီၤ. အကတီၢ်နၣ်ရံၣ် ပကမၤလိသကိးကစၢ်ကလုၢ်ကထါ ကစၢ်ကအိၣ်ဒီးပှၤ ကစၢ်ဆိၣ်ဂ့ၤက့ၤပှၤ ပကဒိၣ်ထီၣ်အါထီၣ် လၢယွၤအကလုၢ်ကထါ ယွၤအတၢ်မ့ၢ်တၢ်တီဒီး ပကမၤနၢၤကွံာ်က့ၤမ့ၢ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်ခဲလၢာ် လၢယွၤအဘျုးယွၤအစိကမီၤ ယွၤအလၤကပီၤအဃိကသ့န့ၣ် မၤစၢၤဆိၣ်ဂ့ၤပှၤလၢနဖိယ့ၣ်ၡူးခရံာ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့ အဆၢဒိၣ် 44 အဆၢဖိ 1 ပလၢ 34 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယိၤသးကူၣ်ဟံးဃာ်ပုၢ်ဒါ, ကညးဒုးက့ၤဖိသၣ်ခွါ. စီၤယိၤသးန့ၣ် အဝဲကူၣ်ဝဲဒၣ် ဒ်သိးဒီးအကဟံးဃာ်အပုၢ်သဒါလီၤ. အဂ့ၢ်ဒ်အံၤ အဝဲအဲၣ်ဒိးဘၣ်ထွဲဒီးအဒီပုၢ်ဝဲၢ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်တဖၣ်မ့ၢ်တ့ၢ်အဃိသတး ဆူမဲာ်ညါကဟဲက့ၤတဟဲက့ၤတသ့ၣ်ညါဝဲ, အဃိသတးန့ၣ်ဒီးအဆၢဒိၣ်ဝဲညါပူၤန့ၣ်န့ၣ် မ့ၢ်ဝဲဒၣ် စီၤယိၤသးကူၣ်ဝဲ ဒ်သိးဒီးအပုၢ်သဒါတဂၤန့ၣ်ကအိၣ်ဒီးအီၤလီၤ. ဒီးစီၤယူဒၤန့ၣ် အဝဲကညးဝဲ စီၤယိၤသးဒ်သိးဒီးကဒုးက့ၤဝဲဒၣ် ဖိသၣ်ခွါအံၤ, ဒီးကအိၣ်တ့ၢ်ဝဲဒၣ်လၢဖိသၣ်ခွါအလီၢ်လီၤ. အဂ့ၢ်ဒ်အံၤ, အဝဲဒၣ်သ့ၣ်ညါလၢအပၢ်န့ၣ် အသးအိၣ်စဲဘူးဒီးအဖိခွါဝဲအံၤန့ၣ်လီၤ. အဃိသတးန့ၣ်ဒီး ဖဲတၢ်ကီတၢ်ခဲ တၢ်တံာ်မုၢ်တံာ်တာ် အိၣ်ခ့ခါဆၢကတီၢ် နဒ့ဆံးဒိၣ်ဃီၤတစဲးတသ့ဘၣ်. နမ့ၢ်ဒ့ဆံးဒိၣ်ဃီၤတစဲးန့ၣ်ဒီး အဝဲအံၤန့ၣ်န့ၣ် ကဲထီၣ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်, ဒီးစီၤယူဒၤ ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် ကျဲးစၢးအိၣ်မူဝဲအဂ့ၤကတၢၢ်လီၤ. သကူးလီၤအသးလၢအပုၢ်စီၤယိၤသးအမဲာ်ညါ, မၤဒ်သိးအတၢ်ကမၣ်သုတအိၣ်လီၤ. ဘၣ်ဆၣ်က့အီၤန့ၣ်ဒီး စီၤယိၤသးန့ၣ် အခဲအံၤန့ၣ်န့ၣ် တၢ်ခဲလၢာ်အိၣ်လၢအစုပူၤအဃိသတးန့ၣ်ဒီး ဒ်အဝဲကူၣ်ဝဲကျဲၤဝဲအသိးန့ၣ်ဒီး တၢ်ကဲထီၣ်လိၣ်ထီၣ်အံၤန့ၣ်လီၤ. အဃိသတးအဝဲကူၣ်ဝဲဒၣ် ဒ်သိးဒီးကဟံးဃာ်ဝဲဒၣ် အပုၢ်သဒါစီၤဘံၣ်ယၤမံၣ်လီၤ. ဒီးစီၤယူဒၤန့ၣ် ကညးဒုးက့ၤဖိသၣ်ခွါ, ဖိသၣ်ခွါဖိဒီးဒုးက့ၤအီၤစ့ၢ်ကီး, ယကအိၣ်တ့ၢ်လၢဖိသၣ်ခွါအလီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 12 လီၤ. အဆၢဖိ 12 န့ၣ်စံးဝဲဒၣ်, ဒီးဃုဆိဝဲဖဲအဝဲၢ်ကိတဂၤ, ဒီးလၢာ်ဝဲဖဲအဆံးတဂၤ, ဒီးထံၣ်န့ၢ်သလူတဖျၢၣ်န့ၣ်လၢစီၤဘံၣ်ယၤမံၣ်အထၢၣ်ပူၤလီၤ. သလူစံးန့ၣ် အဝဲမ့ၢ်ဝဲဒၣ်ခွး, ကလီကလီန့ၣ်တဲဒၣ်လၢ cup, ခွး, လၢအဝဲအံၤန့ၣ်န့ၣ် စီၤယိၤသးအီတၢ်လၢအညါပူၤ, ဒီးဖးတၢ်လၢအညါပူၤအံၤန့ၣ်လီၤ. ဒီးထံၣ်ဝဲဒၣ်လၢစီၤဘံၣ်ယၤမံၣ်အထၢၣ်ညါပူၤလီၤ. အဆၢဖိ 33 တခီဒီး အဆၢဖိ 33 ပတုၤလၢ 34 အံၤန့ၣ် စံးဝဲဒၣ်လၢ, ဒီးခဲကနံၣ်အံၤ ဒုးအိၣ်ဒုးဆိးလၢ်ယၤလၢယကစၢ်အကုၢ်လၢဖိသၣ်ခွါန့ၣ်အလီၢ်, ဒီးဒုးက့ၤထီၣ်ဖိသၣ်ခွါ ဒီးအဒီပုၢ်ဝဲၢ်တက့ၢ်. အဂ့ၢ်ဒ်အံၤ, ဖိသၣ်ခွါန့ၣ်တအိၣ်ဘၣ်ဒီးယၤဘၣ်ဒီး, ယကက့ၤဆူယပၢ်အအိၣ်ဒ်လဲၣ်. ယကထံၣ်ဘၣ်ပုၢ်တၢ်နးတၢ်ဖှီၣ်လၢအကလီၤဘၣ်ယပၢ်လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကွၢ်လီၤလိာ်သကိးသး တၢ်လၢတဂၤဒီးတဂၤ တဂၤဒီးတဂၤအဂီၢ်လီၤ. လၢညါခီဒုဒီး အခီပညီန့ၣ် တကွၢ်လီၤသးလၢတဂၤဒီးတဂၤအဂီၢ်ဘၣ်. ပၢ်တဂၤန့ၣ် မ့ၢ်သးအုးကသးအုးဒၣ်ဝဲ, အဝဲသ့ၣ်တဖၣ်မ့ၢ်မၤနၢၤမၤကျံၤဘၣ်ဝဲဒၣ် စီၤယိၤသးဒီးစီၤယိၤသးအဆ့န့ၣ် ဘျၢလီၤလၢ အခီပညီ ဂီၤဖံးသွံၣ်ကျါဒီးက့ဟ့ၣ် နသးကွၢ်တၢ်ဝဲ နဖိခွါအအီကံဧါ, အဆ့ဧါ ဒ်န့ၣ်စ့ၢ်, ပၢ်တဂၤအသးကဖှီၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အဝဲသ့ၣ်တပာ်တၢ်နီတမံၤဘၣ်. ခဲအံၤဒုဒီး တဂၤဒီးတဂၤအဖီခိၣ်န့ၣ်အိၣ်ဒီး တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်လိာ်သကိးအသးအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်အီၣ်ထၢၣ်ပှဲၤက့ၤက့ၤဝဲ, တစိၤဝံၤဘၣ်ကီဘၣ်ခဲအံၤန့ၣ်လီၤ. အဆၢဖိ 1 ပလၢအဆၢဖိ 5, အဝဲန့ၣ် အဝဲသ့ၣ်ဟဲ ဆူ ခီပညီစီၤယိၤသးအိၣ်ဆံဘျီတဘျီ, ဒီးစီၤယိၤသးတူၢ်လိာ်အဝဲသ့ၣ်တဖၣ်ဂ့ၤဂ့ၤဘၣ်ဘၣ်လၢအဟံၣ်ပူၤ ဒုးအီၣ်ဒုးအီအဝဲသ့ၣ်တဖၣ်, ဒီးစီၤယိၤသးန့ၣ် မၢပှၤမၤပှဲၤ စ့လၢအဝဲသ့ၣ်တဖၣ်န့ၣ် ပာ်လၢအထၢၣ်ညါဝံစၢ်ဝဲန့ၣ် ကအိၣ်ဒၣ်ဝဲ, အဝဲန့ၣ်မ့ၢ်ဒၣ်သုတၢ်လီၤကစၢ်ယွၤ, သုကစၢ်ဟ့ၣ်သုလီၤ. ဒီးအဝဲတမၤတံာ်တာ်အသးနီတမံၤဘၣ်ဒီး ဒုးအီၣ်ဒုးအီတၢ်, ဒီးလၢခံတက့ၢ်ဝဲဒီး မၤလီၤနံၤဝဲဒၣ် ဘုဃုသ့ၣ်တဖၣ်လၢအထၢၣ်ပူၤလီၤ. အဝဲပမ့ၢ်ဖးအဆၢဖိ 1 ပလၢအဆၢဖိ 5 န့ၣ်လီၤ. ဒီးအဝဲဒၣ်မၤလိာ်ပှၤလၢအဟံၣ်ဖိဃိဒီးစံးဝဲဒၣ်, မၤပှဲၤထီၣ်ပှၤတဖၣ်န့ၣ်အထၢၣ်ပူၤ, ဒီးတၢ်အီၣ်တၢ်အီဖဲအစိာ်ထီၣ်သ့, ဒီးဒၢနုာ်အစ့, တဂၤအစ့လၢအထၢၣ်ခိၣ်, တဂၤအစ့လၢအထၢၣ်ခိၣ်, ဒီးဒၢနုာ်သလၢ သလၢထူ သလၢစ့တဖျၢၣ်, ဒၢနုာ်သလူ သလူစ့တဖျၢၣ် လၢပှၤအဆံးအထၢၣ်ခိၣ်, ဒီးအဘုအဃုအစ့န့ၣ်တက့ၢ်. ဒီးမၤလိာ်ဝဲဒ်, ဒီးမၤဝဲဒ်စီၤယိၤသးကတိၤတၢ်အသိးန့ၣ်လီၤ. တုၤမုၢ်ဆ့ၣ်ကပီၤထီၣ်ဒီး တၢ်မၢပှၤတဖၣ်လဲၤတၢ်ဒီး အကသ့ၣ်ညီလီၤ. ဒီးဟးထီၣ်ဝဲလၢဝ့ၢ်တယံၤဘၣ်ဒီး, စီၤယိၤသးစံးဘၣ်ပှၤလၢအဟံၣ်ဖိအဖီခိၣ်တဂၤ, ဂဲၤဆၢထၢၣ်, ဒီးလူၤပိာ်ပှၤတဖၣ်န့ၣ်အခံ, ဒီးတုၤတချုးန့ၣ်ဒီးစံးဘၣ်အီၤ, သုဟ့ၣ်ဆၢက့ၤတၢ်အၢလၢတၢ်ဂ့ၤအလီၢ်မ့ၢ်ဘၣ်မနုၤလဲၣ်. အဝဲအံၤမ့ၢ်တၢ်လၢယကစၢ်အီလၢအပူၤအဖးတၢ်လၢအီၤတမ့ၢ်ဘၣ်. သုမၤတၢ်အၢလၢသုမၤတၢ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဟးထီၣ်ဝဲပှဲၤဒီးတၢ်သူၣ်ခုသးခုတၢ်အီၣ်တၢ်အီဒီးက့ၤဆူဟံၣ်ဒီးတိာ်ပာ်လၢကဟဲထံၣ်လိာ်သးဒီးအပၢ်ဒီးဟံၣ်ဖိဃီဖိသ့ၣ်တဖၣ်လီၤ. ဘၣ်ဆၣ်က့အီၤန့ၣ်ဒီး ဟးထီၣ်ဝဲတစိၢ်ဖိဒီး အဝဲအံၤန့ၣ်န့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ် လူၤပိာ်ထွဲအခံန့ၣ်လီၤ. အဃိသတးန့ၣ်ဒီး တၢ်အီၣ်တၢ်အီပှဲၤလၢပှၤ 11 ဂၤအထၢၣ်ပူၤလီၤ. အခီပညီန့ၣ်န့ၣ် စီၤၡူမ့ၣ်အိၣ်လၢအဝဲသ့ၣ် အဝဲဒၣ်ဟံးန့ၢ်ဃာ်လၢညါတဘျီစ့ၢ်မီၤန့ၣ်ဒီး ပျၢ်လီၤအီၤဃုာ်ဒီး အခီပညီအကသ့ၣ်ညါတၢ်အီၣ်တၢ်အီ ဒီးဒုးက့ၤက့ၤအဝဲသ့ၣ်လီၤ. စီၤယိၤသးကူၣ်ထီၣ်တၢ်ဝဲန့ၣ် မ့ၢ်ဒ်သိးကသ့ၣ်ညါ, ကသ့ၣ်ညါဝဲဒၣ်လၢအဝဲမ့ၢ်စီၤပၤ အဲၤကူပတူးအစီၤပၤ, ဒီးအတၢ်မံမီၣ်န့ၣ်လၢထီၣ်ပှဲၤထီၣ်ဒီး ကစၢ်ယွၤအိၣ်ဒီးအီၤလီၤ. အဝဲအိၣ်ဒီးတၢ်စိတၢ်ကမီၤလၢတၢ်ခဲလၢာ်အဖီခိၣ်, ဒီးအဲၣ်ဒိးအိၣ်စဲဘူးလိာ်သးဒီးအဒီပုၢ်ဒီဝဲၢ်သ့ၣ်တဖၣ်ဒီး မ့ၢ်ဒုးက့ၤဝဲဒ်န့ၣ်ဒ်ဒီး အတၢ်တအိၣ်ဘၣ်, အဲၣ်ဒိးဟံးဃာ်ဒံးအဒီပုၢ်ဝဲၢ်တဂၤန့ၣ်လီၤ. စီၤယိၤသး အဟံၣ်အခိၣ်တဂၤန့ၣ် လူၤပိာ်ထွဲ, ဒီးတဲဝဲဒၣ်လၢ သုမၤဆၢက့ၤတၢ်ဂ့ၤလၢတၢ်အၢအံၤဘၣ်မနုၤလဲၣ်. အဃိသတးန့ၣ်ဒီး လၢပတၢ်အိၣ်မူအတၢ်လဲၤအပူၤန့ၣ်န့ၣ် ပှၤဒၢနုာ်ခူသူၣ်တၢ် လၢပတၢ်အိၣ်မူအပူၤ, အခီပညီန့ၣ်န့ၣ် တၢ်လၢအတဂ့ၤဆၢန့ၣ်န့ၣ် ပတအဲၣ်ဒိးတ့ၢ်နီၤလၢပတၢ်အိၣ်မူအပူၤဘၣ်. ပအဲၣ်ဒိးတ့ၢ်နီၤဒၣ် တၢ်မ့ၢ်တၢ်တီသ့ၣ်တဖၣ်လၢပပူၤလီၤ. ဘၣ်ဆၣ်က့လၢပတၢ်အိၣ်မူ ပှၤတ့ၢ်နီၤခူသူၣ်တၢ်လၢပပူၤ, တဘျီတခီၣ်န့ၣ် ပှၤဆိၣ်ယုာ်ဝဲတၢ်, ပဖိသၣ်အခါန့ၣ် ပှၤဆိၣ်ယုာ်ဝဲ ပဆိၣ်တဘၣ်ဘၣ်, ပှၤဆိၣ်ယုာ် ပမ့ၢ်ဆိၣ်ဒီးပှၤနံၤလီၤ. အဝဲပှၤတ့ၢ်နီၤခူသူၣ်တၢ်အၢတၢ်သီ, တၢ်သူၣ်က့ၣ်သးကါ တၢ်အဲၣ်ဒိးထီဒုၣ်ထီဒါလိာ်သကိးအသး တၢ်ဝဲဆဲန့ၣ် တၢ်တတီတလိၤသ့ၣ်တဖၣ် လၢပပူၤ ပှၤတ့ၢ်နီၤခူသူၣ်ဒံးဂၤ တၢ်ထီဒုၣ်ထီဒါ တၢ်သူၣ်က့ၣ်သးအၢ နမုၢ်ဂၤန့ၣ်ဒ်န့ၣ်လီၤ, နဖါတံၢ်န့ၣ်ဒ်န့ၣ်လီၤ, အဝဲအံၤန့ၣ်န့ၣ် တဂၤန့ၣ်ဒ်န့ၣ်လီၤ, ပှၤလၢအကျိၣ်စ့အိၣ်ဆဲန့ၣ်ဒ်န့ၣ်လီၤ, ပှၤလၢအဖှီၣ်ဖိယာ်ဖိသ့ၣ်တဖၣ်န့ၣ်ဒ်န့ၣ်လီၤ, တၢ်လၢပှၤကလုာ်ဂၤန့ၣ်ဒ်န့ၣ်လီၤ, တၢ်လၢပှၤကူၣ်ဘၣ်ကူၣ်သ့ညါ ပှၤလၢအတိၢ်အိၣ်စ့အိၣ်ဆဲန့ၣ်ဒ်န့ၣ်လီၤ. အခီပညီ တၢ်မၤလိလၢပဂီၢ်န့ၣ်န့ၣ် အဝဲန့ၣ်န့ၣ် ပှၤတ့ၢ်နီၤခူသူၣ်တၢ် လၢပတၢ်အိၣ်မူအတၢ်လဲၤအပူၤ တၢ်ကူၣ်ဘၣ်ကူၣ်သ့ အခီပညီ ပဒိၣ်ထီၣ်န့ၣ် ပှၤတ့ၢ်လီၤန့ၢ်ပှၤ socialist အသနူအလံာ်အလဲၢ်အတၢ်မၤလိယဲန့ၣ်န့ၣ် communist အသနူဆဲန့ၣ်န့ၣ် တၢ်ထီဒုၣ်ထီဒါလိာ်သကိးသး, တၢ်သူၣ်ဟ့သးဟ့လိာ်သကိးသး, ဒီးအခီပညီ တၢ်တတီတလိၤသ့ၣ်တဖၣ် ပမိၢ်ပၢ်ဖံဖုဒုဒီး မၤယုာ်ပှၤဒ်သိးဒီးပကအိၣ်မူတီတီလိၤလိၤလီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢ တၢ်ထီၣ်ထီလီၤ. ပအိၣ်မူပဝဲဒၣ်လၢပကဝီၤန့ၣ်န့ၣ် လၢပဖိသၣ်အခါန့ၣ်န့ၣ် ပအိၣ်ဒီးတၢ်ထုကဖၣ်ကရၢ ဒီးပမိၢ်ပၢ်ယဲန့ၣ် တီၣ်လီၤတၢ်ဂ့ၢ်ဆၢဖိဒံဖိသၣ်လၢကျဲဧိၤကပူၤတက့ၢ်. ဒီးတုၤအဝဲစ့န့ၣ် ပှၤတ့ၢ်နီၣ်ဒံးပှၤတၢ်အဂ့ၤ, ဒီးပှၤတနီၤနီၤန့ၣ် တ့ၢ်နီၣ်ဒံးပှၤတၢ်အၢတၢ်သီသ့ၣ်တဖၣ်လၢပပူၤန့ၣ်လီၤ. ဒီးအဝဲန့ၣ်န့ၣ် ပှၤထံၣ်န့ၣ် စီၤယိၤသး အခီပညီန့ၣ် အတလါ အ silver cup အဝဲန့ၣ် အဝဲအီတၢ်လၢအဝဲအပူၤလီၤ. အဝဲဒ်ဒီးပနၢ်ပၢၢ်လီၤ. ဘၣ်ဆၣ်က့န့ၣ် တဲစ့ၢ်ကီးဒၣ်လၢဖးတၢ်လၢတၢ်န့ၣ်လီၤ. အဝဲအံၤန့ၣ် ပကနၢ်ပၢၢ်အီၤန့ၣ် တဘျီဘျီန့ၣ် ပမ့ၢ်အီထံချီန့ၣ် ပကွၢ်လၢဖဲဃ့, လၢဖဲဃ့န့ၣ်န့ၣ် အခီပညီန့ၣ်န့ၣ် မ့ၢ်အိၣ်ဆၢထၢၣ်အသးန့ၣ် တၢ်ကဘၣ်မနုၤလဲၣ်. ပဖးတၢ်ဒ်န့ၣ်အသိး ပလူလီတၢ် လၢပလီခီညါအဃိဒီးပကွၢ်တၢ်, တၢ်အိၣ်သးဒ်လဲၣ် တၢ်မၤအသးဒ်လဲၣ် ပှၤဖးတၢ်ဒ်န့ၣ်အသိးန့ၣ် အိၣ်ဝဲလီၤ. လၢတၢ်န့ၣ်အဃိသတးဒီး ပတၢ်အိၣ်မူအပူၤ ပအိၣ်ဒီးတၢ်လၢပကဘၣ်ဖးအီၤ, တၢ်လၢပကဘၣ်ဖးအီၤ, အခီပညီန့ၣ် ဒ်သိးပကသ့ၣ်ညါပတၢ်အိၣ်မူအတၢ်ဂ့ၤ, တၢ်လၢပကဘၣ်ဖးအီၤန့ၣ် အိၣ်ဒၣ်လံာ်စီဆှံလီၤ. တၢ်လၢပကဘၣ်အီတၢ်လၢအပူၤန့ၣ် အိၣ်ဒၣ်လံာ်စီဆှံလီၤ. ဒီးပဘၣ်ပလီၢ်ပသးလၢတၢ်လၢပှၤတ့ၢ်နီၣ်ခူသူၣ်န့ၢ်တၢ်လၢပတၢ်အိၣ်မူအပူၤ, တၢ်သူၣ်က့ၣ်သးကါ တၢ်သူၣ်ဟ့သးဟ့ တၢ်သူၣ်ထီၣ်သးထီၣ် နမၤယၤဒ်အံၤ ယကမၤနၤဒ်န့ၣ်, ဒီးတဘျီခီန့ၣ် ပမ့ၢ်တီၢ်ပဖိ, တဘျီခီဒီးကဲထီၣ်က့ၤ ပတ့ၢ်နီၣ်ခူသူၣ်တၢ်အၢတၢ်သီလၢအဝဲသ့ၣ်တဖၣ် ပကတိၤတၢ်တဘျီန့ၣ်န့ၣ် အခီပညီန့ၣ်န့ၣ် နဝဲယၤန့ၣ် နကမ့ၢ်ဒၣ် ဆရာရောင်ရောင် ဝမ်းချောင်ချောင် လၢပျီလံာ်စီဆှံကၠိဝံၤဒီး ယဖးတံၢ်တဲယၤဒ်န့ၣ် ယတသးပ့ၤနီၣ်, ပှၤတနီၤစ့ၢ်ပှၤကတဲအီၤလီၤ. မ့ၢ်အဒီး ကျမ်းစာရောင်လာ အကြံကုန်ကလုံဆါချက်, ယဟဲလီၤလံာ်စီဆှံကၠိန့ၣ် ယဖျိဒၣ် B list လီၤ. ယကထီၣ် college အီၤဒီးတသ့, ယမၤဒၣ်လၢခိအီၤဒီး အခီပညီတၢ်ဖှီၣ်တၢ်ယာ်တၢ်ဃံးယၤ ယဟဲလီၤလံာ်စီဆှံကၠိ, ဒီးပှၤတဲပှၤလၢ အကြံကုန်ကလုံဆါချက်, အခီပညီန့ၣ် ပှၤယဲန့ၣ်ကူၣ်တၢ်တသ့ဖးတၢ်တသ့ဒီး ဟဲလီၤလံာ်စီဆှံကၠိလီၤ. မကောင်းတော့ကျောင်းပို့, တၢ်ဒ်န့ၣ်အသိးသ့ၣ်တဖၣ်န့ၣ် ပှၤတ့ၢ်နီၣ်တၢ်လၢပပူၤ အနီၢ်နီၢ်ဒ်လဲၣ် ပတၢ်အိၣ်မူအတၢ်တိာ်အဖီတၢၢ်န့ၣ် ပဝဲဒၣ်လၢပတၢ်ဝဲန့ၣ်အပူၤလီၤ. တၢ်မၤလိခံမံၤတမံၤန့ၣ်န့ၣ် ဘံယၤမံၣ်ထၢၣ်ပူၤသလူစ့, တၢ်ထံၣ်န့ၢ်ဃိဖီအဆ့, အဆၢဖိ 4 ပတုၤလၢ အဆၢဖိ 6 ပတုၤလၢ 14 န့ၣ် အဝဲပာ်ဖျါထီၣ်ဒၣ်လၢ ဟံၣ်ကစၢ် ဟံၣ်ခိၣ်တဂၤန့ၣ်န့ၣ် စီၤယိၤသးအဟံၣ်ခိၣ်တဂၤန့ၣ် ဟဲလူၤ, ဒီးအဝဲထံၣ်န့ၢ်ဝဲဒၣ် သလူစ့န့ၣ်လၢစီၤဘံယၤမံၣ်အထၢၣ်ပူၤလီၤ. ဒီးတဲဒၣ်လၢပှၤလၢတၢ်ထံၣ်န့ၢ် လၢအထၢၣ်ပူၤတဂၤန့ၣ်န့ၣ် အဝဲန့ၣ်ကဘၣ်ကဲထီၣ်ဝဲဒၣ် အခီပညီန့ၣ်န့ၣ် စီၤယိၤသးအကုၢ်လီၤ. အဆၢဖိ 10 န့ၣ် စံးဝဲဒၣ်, ဒီးစံးဝဲဒၣ် ခဲကနံၣ်အံၤ ကမၤအသးဒၣ်ဝဲဒ်တၢ်ကတိၤအသိးန့ၣ်တက့ၢ်. ဖဲဒၣ်ပှၤလၢတၢ်ကထံၣ်န့ၢ်အိၣ်ဒီးအီၤတဂၤန့ၣ် ကကဲထီၣ်ယကုၢ်, ဒီးသုဝဲသ့ၣ်အံၤ တၢ်ဒဲးဘးတအိၣ်ဘၣ်လၢသုလိၤဘၣ်. ဒီးစိာ်လီၤကွံာ်အထၢၣ်ချံလၢဟီၣ်ခိၣ်, ဒီးအိးထီၣ်ဝဲအထၢၣ်တဂၤအထၢၣ်ဒၣ်ဝဲ, တဂၤအထၢၣ်ဒၣ်ဝဲ, ဒီးဃုဆိဝဲလၢဝဲၢ်ကိတဂၤ, ဒီးလၢာ်ဝဲဖဲ 11 ဂၤ, ဒီးထံၣ်န့ၢ်သလူတဖျၢၣ်န့ၣ်လၢစီၤဘံယၤမံၣ်အထၢၣ်ပူၤလီၤ. ဒီးဖီဝဲအယာ်, ဒီးပဒၢးထီၣ်လၢကသ့ၣ်ယီၤ, တဂၤလၢအကသ့ၣ်ယီၤ, တဂၤလၢအကသ့ၣ်ယီၤ, ဒီးကက့ၤဒၣ်ဆူဝ့ၢ်ပူၤ, ဒီးစီၤယူဒၤဒီးအဒီပုၢ်ဝဲၢ်ဟဲဆူစီၤယိၤသးအအိၣ်, ဒီးတဲဒၣ်လၢ တၢ်လၢသုမၤတၢ်အံၤ စီၤယိၤသးစံးဝဲ မ့ၢ်တၢ်မနုၤလဲၣ်. ဒီးခဲအံၤန့ၣ် ပှၤထံၣ်န့ၢ်သလူတဖျၢၣ်လၢအညါပူၤလီၤ. အခီပညီန့ၣ်န့ၣ် တဘျီန့ၣ် အဝဲသ့ၣ်န့ၣ်န့ၣ် မၤတရီတပါ စီၤယိၤသးအဆ့လီၤ. စီၤယိၤသးအဆ့လၢအခီပညီန့ၣ်န့ၣ် အပာ်အဲၣ်အီၤဒီးအပာ်မၤနၢၤအီၤလၢတၢ်လၤတၢ်ကပီၤအဂီၢ် ယဖိခွါလၢယအဲၣ်လီၤ. မၤဒၣ်လၢဆ့ဖးထီ, မၤနၢၤအဆ့ဖးထီ, အဖိခွါဝဲန့ၣ်ကၤဝဲဒီးဘီကီဒီး လိာ်ခိၣ်လိာ်ကွဲ ဒီးလဲၤထီၣ်က့ၤလီၤလၢဟံၣ်ညါပာ်ကွၢ်သးမုာ်လီၤ. ဒီးလၢခံအံၤန့ၣ် အဒီပုၢ်ဝဲၢ်ယဲန့ၣ် သူၣ်က့ၣ်သးက့ၣ်အီၤဒီး လၢပှၢ်လၢ်ကျါန့ၣ်န့ၣ် ဘ့ၣ်လီၤကွံာ်အဆ့, ဘ့ၣ်လီၤကွံာ်အဆ့ တ့ၢ်နီၣ်လၢတၢ်ပူၤဒီးအဆ့န့ၣ်, ဒီးခဲအံၤန့ၣ်န့ၣ် တုၤမ့ၢ်ပှၤထံၣ်န့ၢ် အခီပညီသလူ တၢ်ဒုးထူဝဲန့ၣ် လၢစီၤဘံၣ်ယၤမ့ၣ်အစုပူၤဒီး အခီပညီန့ၣ်န့ၣ် အဝဲသ့ၣ်ဖီအဆ့လီၤ. အဝဲသ့ၣ်ဖီအဆ့လီၤ. တၢ်လူတဖျၢၣ်န့ၣ်အိၣ်လၢအပူၤတဂၤန့ၣ် ကကဲထီၣ်ယကုၢ်, မ့မ့ၢ်သုဝဲသ့ၣ်အံၤ ဂဲၤဆၢထၢၣ်က့ၤဒီးက့ၤမုာ်မုာ်ဆူသုပၢ်အအိၣ်န့ၣ်တက့ၢ်. ဒီးစီၤယူဒၤန့ၣ် ဘၣ်ကတိၤန့ၢ်တၢ်လၢအပၢ်အဂီၢ်လီၤ, အဒီပုၢ်ဝဲၢ်အဂီၢ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ဆၢထၢၣ်က့ၤမုာ်မုာ်ဆူဟံၣ်, ယကုၢ်ကဲလံဘံၣ်ယၤမ့ၣ်, အခီပညီန့ၣ် စီၤယိၤသးဒ်ဒီး မၤဝဲဒၣ်ဒ်သိးအဒီပုၢ်ဝဲၢ်ယဲန့ၣ်န့ၣ် ကအိၣ်ဘၣ်က့ၤဝဲအဂီၢ်, အခီပညီန့ၣ် မၤသကိးဝဲလၢတၢ်အဲၣ်တၢ်ကွံအပူၤအီၤန့ၣ်ဒီး အဝဲသ့ၣ်လီၤမုၢ်လီၤဖးလိာ်သး, ဒီးခဲအံၤမၤလၢတၢ်စိတၢ်ကမီၤအပူၤ ကဲက့ၤယၤ က့ၤယၤသုတလီၤဂာ်တၢ်, ယမၤသုလၢတၢ်ဂ့ၤတၢ်ဝါဘၣ်ဆၣ်က့န့ၣ်ဒီး အခဲအံၤသုပုၢ်တဂၤန့ၣ် မ်ကအိၣ်တ့ၢ်ဒၣ်လၢယအိၣ်တက့ၢ်, သုဝဲဒၣ်ဒီးက့ၤစၢ်လီၤ. ဖဲတဘျီဃီန့ၣ်ဒီး စီၤယူဒၤန့ၣ် ဘၣ်ကတိၤန့ၢ်တၢ်လၢအဂီၢ်လီၤ. အပၢ် အဆၢဖိ 17 ဒီးစံးဝဲဒၣ်, ယမၤတၢ်န့ၣ် မ်အသုတမၤအသးတဂ့ၤ. ပှၤလၢတၢ်ထံၣ်န့ၢ်တလူတဖျၢၣ်လၢအစုပူၤန့ၣ် ကကဲထီၣ်ယကုၢ်. အဆၢဖိ 18 န့ၣ် စံးဝဲဒၣ်လၢ ဒီးစီၤယူဒၤသူၣ်ဘျုးသးစူၤအိၣ်ဒီးစံးဝဲဒၣ်, ယကစၢ်ဧၢ, ဒုးကတိၤလၢ်နကုၢ်နပှၤလၢတၢ်ကတိၤတဘီလၢယကစၢ်အနၢ်ပူၤတက့ၢ်. ဒီးမ်နသးထီၣ်သုတကဲထီၣ်ဘၣ်နကုၢ်နပှၤတဂ့ၤ. အဂ့ၢ်ဒ်အံၤ, နထဲသိးဒီးဖၤရိၤလီၤ. အဆၢဖိ 17, 18 န့ၣ်လီၤ. အဝဲကတိၤန့ၢ်တၢ်လၢအပၢ်အဂီၢ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ယူဒၤကညးန့ၢ်ပၢ်ဂီၢ်, ပုၢ်ဆံးအလီၢ်ကအိၣ်တီၢ်. အဃိသတးန့ၣ်ဒီး စီၤယူဒၤဒ်ဒီးကညးန့ၢ်တၢ်လၢအပၢ်အဂီၢ်လီၤ. အပၢ်ဒီးအသးကမုာ်က့ၤ, ခီဖျိအပုၢ်ဆံးစ့ၢ်ကီးန့ၣ် ကထူၣ်ဖျဲးထီၣ်က့ၤအဂီၢ်န့ၣ် အဝဲတဲဒၣ်လၢသးကအိၣ်တ့ၢ်လၢသးပုၢ်ဆံးအလီၢ်လီၤ. အဂ့ၢ်ဒ်အံၤ, အဆၢဖိ 20 န့ၣ် စံးဝဲဒၣ်လၢ ပှၤသးပှၢ်တဂၤ ဒီးအဖိအိၣ်ဖျဲၣ်ဖဲအသးပှၢ်အဆံးတဂၤ, ဒီးအဝဲတဂၤသံလံ, ဒီးအိၣ်လီၤတဲာ်လၢအမိၢ်န့ၣ်ထဲအဝဲတဂၤအဂီၢ်, ဒီးယပၢ်အဲၣ်အီၤလီၤ. ဒီးစံးဘၣ်နကုၢ်နပှၤ, ဟဲစိာ်လီၤအီၤဆူယအိၣ် ဒ်သိးယကဒုးအမဲာ်လၢအလိၤန့ၣ်တက့ၢ်. ဒီးပစံးဘၣ်ပကစၢ်ဖိသၣ်ခွါန့ၣ် လဲၤသဒၣ်အပၢ်တသ့ဘၣ်, မ့ၢ်လဲၤသဒၣ်အပၢ်ဒီး အဝဲဒၣ်ကသံလီၤ. အခီပညီန့ၣ် ဖိသၣ်ခွါဖိန့ၣ် အဖိသဒါဝဲမ့ၢ်တအိၣ်န့ၣ် အပၢ်န့ၣ်အိၣ်တသ့ဘၣ်, အပၢ်န့ၣ်ကသံလီၤ. ဒီးဖဲအဆၢဖိ 26 အကတၢၢ်ဖိန့ၣ်စံးဝဲဒၣ်, ယပုၢ်အဆံးတဂၤန့ၣ် မ့ၢ်တအိၣ်ဘၣ်ဒီး ပထံၣ်ဘၣ်ပှၤတဂၤန့ၣ်အမဲာ်တသ့ဘၣ်, အဝဲန့ၣ်ကဟဲဂီၤဒီးတၢ်ကီလီၤ. ခဲအံၤကစ့ဆူအပၢ်အဂီၢ်ဒီးတၢ်ကီလီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးတၢ်မၤတံာ်တာ် ပဒီပုၢ်ဒီဝဲၢ်တၢ်အၢတၢ်သီသ့ၣ်တဖၣ်ဒီး ပတၢ်အိၣ်မူဆူညါန့ၣ် ပကလဲၤတၢ်အဂီၢ်ဒီးတၢ်ကီ, ပကက့ၤတၢ်အဂီၢ်ဒီးတၢ်ကီ, ကညါကဟဲခ့ခါဆၢထၢၣ် ကဟဲကိးအပုၢ်ဆံးဒီး အပၢ်တအဲၣ်ပျၢ်လီၤ ဘၣ်မနုၤလၢအဖိခွါတဂၤန့ၣ်ဟါမၢ်အံၤ, အဃိသတးန့ၣ်ဒီး လဲၤကိးအခဲကစ့ဝဲစ့ၢ်ကီးန့ၣ်ဒီး စီၤယိၤသးန့ၣ် ကူၣ်ဟံးဒံးဃာ်အပုၢ်ဆံးတဂၤဒီးကစ့ဆူအပၢ်အိၣ်ဒီး စ့ဝဲတဘူၣ်ဘၣ်. အဃိသတးန့ၣ် ပတၢ်အိၣ်မူအပူၤန့ၣ် တဘျီတခီၣ်န့ၣ်န့ၣ် တၢ်ကီတၢ်ခဲအိၣ် ပကလဲၤအီၤဒီးကီ, ပကစ့အီၤဒီးကီ, ပကအိၣ်အီၤဒီးကီ, အဃိသတးန့ၣ်ဒီး ပဘၣ်ဃ့ကညးတၢ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဒၣ် ယူဒၤကညးန့ၢ်ပၢ်ဂီၢ်, ပုၢ်ဆံးအလီၢ်ကအိၣ်တီၢ်, အဝဲကအိၣ်တီၢ်ဝဲဒၣ်လၢအပုၢ်ဆံးလီၤ. အဆၢဖိ 18 ပတုၤလၢ 34 န့ၣ်လီၤ. ဒီးတဲဒၣ်လၢ ဒီးခဲကနံၣ်အံၤ ဒုးအိၣ်ဒုးဆိးလၢ်ယၤလၢယကစၢ်အကုၢ်လၢဖိသၣ်ခွါန့ၣ်အလီၢ်, ဒီးဒုးက့ၤထီၣ်ဖိသၣ်ခွါဒီးအဒီပုၢ်ဝဲၢ်တက့ၢ်. အဂ့ၢ်ဒ်အံၤ, ဖိသၣ်ခွါန့ၣ်တအိၣ်ဘၣ်ဒီးယၤဘၣ်ဒီး, ယကက့ၤဆူယပၢ်အအိၣ်ဒ်လဲၣ်. ယကထံၣ်ဘၣ်ဖုးတၢ်နးတၢ်ဖှီၣ်လၢအကလီၤဘၣ်ယပၢ်လီၤ. အဃိသတးန့ၣ်ဒီး ဒီပုၢ်ဒီဝဲၢ်ဟံၣ်ဖိဃီဖိယဲန့ၣ် တဂၤဒီးတဂၤ တၢ်အိၣ်ဒီးတၢ်အဲၣ်တၢ်ကွံယၤ တအိၣ်ဒီးတၢ်အဲၣ်တၢ်ကွံယၤန့ၣ်န့ၣ် အဝဲလံာ်စီဆှံတတီၤအံၤန့ၣ် ပာ်ဖျါထီၣ်သးလီၤ. ဒ်သိးလၢညါစီၤယၤကိာ်တခီဒီး စီၤအ့စီၤထံၣ်လိာ်သးဒီးစီၤယၤကိာ်န့ၣ် ဟ့ၣ်အဝဲၢ်ယဲန့ၣ်တၢ် ဒီးစီၤဝံစီၤတဲ ယပုၢ်ဧၢ, ယတၢ်အါလံ. အဃိသတးန့ၣ် နကထူၣ်ဖျဲးဒၣ်ဝဲ, ယကဘၣ်တၢ်ကီတၢ်ခဲဒၣ်, အခီပညီန့ၣ် ယသးမံတမုာ်ဒီး ယမ့ၢ်ဘၣ်အိၣ်ယံၤဒီး ယဟံၣ်ဖိဃီဖိ ယကအိၣ်ဒၣ် ယကတူၢ်တၢ်လၢ ယပုၢ်တဂၤအလီၢ်, ဒီးအဝဲ စီၤယူဒၤစ့ၢ်ကီးအိၣ်ဒီးအဟံၣ်ဖိဃီဖိလီၤ. ဘၣ်ဆၣ်က့န့ၣ် ခဲအံၤန့ၣ်န့ၣ် အဝဲပာ်လီၤအသးလၢအကတူၢ်တၢ်လၢ အပုၢ်တဂၤအလီၢ်ဒီးကကဲဒၣ်စီၤယိၤသးအကုၢ်အံၤန့ၣ်လီၤ. အဃိသတးပတၢ်အိၣ်မူအပူၤန့ၣ်န့ၣ် အိၣ်ဒီးတၢ်မၤကွၢ်ပှၤ လၢပဒူၣ်ဖိထၢဖိ ဟံၣ်ဖိဃီဖိ ပအိၣ်ဒီးတၢ်အဲၣ်တၢ်ကွံဧါ. ဖဲတၢ်ကီတၢ်ခဲခ့ခါဆၢကတီၢ်န့ၣ်န့ၣ် မ့ၢ်ပဝံလိာ်သကိး ပတၢ်ဝံတၢ်ယိးဧါ. မ့ၢ်ပမၤစၢၤပှၤဒ်သိးပှၤဂၤအတၢ်ဝံသ့ၣ်တဖၣ်န့ၣ် ကဖှံထီၣ်ဧါ. မ့မ့ၢ်တခီန့ၣ်ဒီး မ့ၢ်ပမၤဒ်သိးပှၤဂၤအတၢ်ဝံသ့ၣ်တဖၣ်န့ၣ် ကဃၢထီၣ်အဂီၢ်ဟီဧါ. မ့ၢ်ပကူၣ်တၢ်ကျဲၤတၢ်လၢပဒီပုၢ်ဝဲၢ်သ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအဂီၢ်, ဒီးပကထံၣ်လိာ်ပသးအဂီၢ်ဧါ. လၢကျဲလၢပတနၢ်ပၢၢ်အပူၤန့ၣ်န့ၣ် အဝဲစီၤယိၤသး အဝဲကူၣ်တၢ်လီၤ. အဃိသတးန့ၣ် တၢ်လၢကစၢ်ယွၤန့ၣ် ကူၣ်ကျဲၤတၢ်လၢပဂီၢ်ထီဘိတဘိယူၢ်ဃီ ဒ်သိးဒီး ပတၢ်အိၣ်မူကဘၣ်တၢ်ဆိၣ်ဂ့ၤဆိၣ်ဝါ ပဒီပုၢ်ဝဲၢ်ပဟံၣ်ဖိဃီဖိ ပှၤကလုာ်ပထံပကီၢ်ကဘၣ်တၢ်ဆိၣ်ဂ့ၤ ကစၢ်ယွၤကူၣ်တၢ်ကျဲၤတၢ် တဘျီတခီၣ်န့ၣ် ပတနၢ်ပၢၢ် ပမၤအၢမၤသီမၤတရီတပါလိာ်ပသးဒီး ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ယံၤဝဲဒၣ်ဒီးပှၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဒီးလၢတၢ်ကီတၢ်ခဲ တၢ်သးဝံၣ်လီၤဒိနးထီၣ်ဝဲဒၣ်, အဝဲတၢ်သးဝံၣ်လီၤဒိအိၣ်အံၤ 10 နံၣ်လံ. ဒီးအခဲအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဒီးအဝဲသ့ၣ်ဟဲဝဲ ခံဘျီတဘျီလီၤ. ဒီးစီၤယိၤသးကူၣ်တၢ်ကျဲၤတၢ်လၢဒီပုၢ်ဝဲၢ်သ့ၣ်တဖၣ်အဂီၢ် ဒ်သိးကထံၣ်လိာ်ဘၣ်က့ၤအသးအဂီၢ်, ဒီပုၢ်ဝဲၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤတၢ်လီၤ. တဘျီတခီၣ်ပတၢ်အိၣ်မူပူၤ ကစၢ်ယွၤကျဲၤတၢ်လၢပဂီၢ်, ဘၣ်ဆၣ်ပတနၢ်ပၢၢ်ဘၣ်, ပအိၣ်ဒီးတၢ်ကီတၢ်ခဲ တၢ်သူၣ်လီၤဘှံးသးလီၤတီၤ, ဘၣ်ဆၣ်ကစၢ်ယွၤဧၢ, နအိၣ်ဒီးတၢ်ကူၣ်တၢ်ကျဲၤလၢပှဲၤလၢပဂီၢ်, ဒ်သိးဒီးပဒီပုၢ်ဝဲၢ်သ့ၣ်တဖၣ် ပအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပထံဖိကီၢ်ဖိသ့ၣ်တဖၣ် ပအိၣ်ဒီးတၢ်အဲၣ်တၢ်ကွံတၢ်အဃိသတးန့ၣ် ကစၢ်ဧၢ, ကတီၤဒီးနၣ်ရံၣ်ဆိၣ်ဂ့ၤက့ၤ ဒ်သိးဒီး ပှၤကိးဂၤဒဲးအသူၣ်ခုသးလၢအပူၤန့ၣ် ကအဲၣ်မၤစၢၤလိာ်သကိးအသး, ကအဲၣ်အံးထွဲကွၢ်ထွဲလိာ်သကိးသး, တၢ်အၢတၢ်သီသ့ၣ်တဖၣ်န့ၣ် ကဟးမုၢ်ဟါမၢ်ကွံာ်ဝဲဒၣ် လၢပှၤခဲလၢာ်အသူၣ်ခုသးလၢအပူၤ, တၢ်ဃူတၢ်ဖိးတၢ်အဲၣ်တၢ်ကွံ ပမ့ၢ်မၤကမၣ်ဘၣ်တၢ်ဒီး ပကအၢၣ်လီၤပသးလၢပမၤကမၣ်ဘၣ်တၢ် တီတီလိၤလိၤဒီး ပသုကူၣ်အၢလၢတၢ်တဂ့ၤ, ဒီးတၢ်အၢတၢ်သီသ့ၣ်တဖၣ် ကဟးမုၢ်ဟါမၢ်ကွံာ်ဝဲဒၣ် ပှၤကလုာ်တဖၣ်အကျါ, ထံကီၢ်တဖၣ်အကျါ, တၢ်ဘူၣ်တၢ်ဘါသ့ၣ်တဖၣ်အကျါ, ဒီးလၢတၢ်ဖံးအီၣ်မၤအီၣ်တၢ်အိၣ်မူခဲလၢာ်အပူၤန့ၣ်ဒီး ကအိၣ်က့ၤဒီးတၢ်တီတၢ်လိၤတၢ်စီတၢ်ဆှံ အိၣ်မူဒ်တၢ်ဘၣ်ဆၣ်သးသုကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.